န့ၣ် အခဲခဲအံၤန့ၣ် ဟဲကဒါက့ၤလၢ ဆၣ်ဝါဒီးမတၤဒ်လဲၣ် ယတသ့ၣ်ညါဘၣ်လၢပှၤပိၢ်ထီၣ်လီတၢ်တသ့ၣ်တဖၣ်န့ၣ်နီၤ. ကဲခဲန့ၣ် ပကလဲၤနုာ်လီၤသံကွၢ်အီၤနီၤ. ကဲ hello နီၤ, ကဲလၢအကစၢ်နီၤ, ကဲ hello, မ့ၢ်အဝဲ, မ့ၢ်နၢ်ဟူနၢ်ဟူ အဝဲနတဲပျးပှၤ အဝဲနမံၤလၢဘၣ်ဃးလၢအဝဲ လီၤလၢ social media အပူၤလၢပှၤတဲဝဲလၢအဝဲနီၤ လၢနမၤသံဒၣ်န့ၣ် အဝဲနကရှင်းပြပှၤလၢအဂ့ၢ်တစဲးနီၤ. မ့ၢ်နတဲပျး, သရၣ်မုၣ်ဧၢ, ယတဲလၢယမၤသံဒၣ်န့ၣ် တမ့ၢ်ဘၣ်, တမ့ၢ်ယၤဘၣ်. အန့ၣ်မ့ၢ်လီၤတဘျီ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 , ယမ့ၢ်လီၤခံဘျီသၢဘျီဒီး ပှၤတဲလၢယမၤသံဒၣ်ညီညီမး. နမံၤယၤလၢ, ယမံၤလၢဆၣ်ဝါမး, ယအဲၣ်ဒိးလီၤလၢလဲၤဖိကိးဒီး ယလီၤတဘၣ်မးန့ၣ် ယမံၤလၢဆၣ်ဝါလီၤ. မ့ၢ်, အဝဲန့ၣ် ကၠီဆၣ်ဝါနီၤ, အဝဲဒၣ် အမံၤလၢကၠီဆၣ်ဝါ, လၢအဝဲဒၣ်ပှၤတဲလၢမၤသံဒၣ်န့ၣ်, ပှၤလၢတဲလၢနမၤသံဒၣ်တဂၤန့ၣ် အကဲမတၤတဂၤလဲၣ်. ယကွဲးလၢဖိကိးစကဲမူရၤလီၤမး. စကဲမူရၤလီၤန့ၣ် အဝဲန့ၣ် နဆဲးကျၢဆဲးခွဲးဒီးစကဲမူဘၣ်ဃးလၢတၢ်ဂ့ၢ်တခါဝဲန့ၣ် နတဲဒီးအီၤဝံၤလံဧါ. ယတဲပျးဝံၤလံဧါ တနၤအီၤမး. အဝဲတနၢၤနၤဘၣ် ဖီခိၣ်န့ၣ် အဝဲတဲနၤယယါလီၤ. အဝဲတဲယၤလံ မၤယၤ, ယမၤသံသရၣ်ဟဲခုၣ်န့ၣ်မး တဲလၢယဆှၢန့ၢ်အကျိၣ်အစ့ ယဆှၢယဖိယမါန့ၣ်မး. ဝဲဒၣ်ဆူဂၤဟီမး. တၢ်လၢယနီၢ်စီလီၤသ့ဒ့မး. လၢမ့မ့ၢ်ပှၤလၢအဟ့ၣ်ဒီးတၢ်ကစီၣ်တဂၤန့ၣ်ဟီမး အကဲမတၤလဲၣ်. ပှၤလၢဟ့ၣ်ဒီးတၢ်ကစီၣ်န့ၣ် ဆဲးဆိမး. ဆဲးဆိ. အခဲခဲန့ၣ် ဆဲးဆိန့ၣ်အိၣ်ဖဲလဲၣ်လီၤ. အဝဲဒၣ်န့ၣ် အဂၤသ့ၣ်အိၣ်လၢကီၢ်ပယီၤလီၤ, အိၣ်လၢကီၢ်ပယီၤ အ့ၣ်ဒၣ် အ့ၣ်ဒၣ်တၢ်လၢအမံၤပှၢ်ထံနဲ ပှၢ်ထံနဲ ဃီဟးဒီးလဲၤဃုဆူ ပျဲၢ်ဟး လဲၤဆူပျဲၢ်ဟး သၢနွံ, သၢနွံဒီးတၢ်အၢတၢ်ရၢလီၤတၢ်ကစီၣ်မး. မ့ၢ် ဝဲဒၣ်တဲ ရၢလီၤတၢ်ကစီၣ်လၢသုးခိၣ်ဘံယ့ၣ် တၢ်ဂဲၤဆၣ်ဝါမၤသံ သရၣ်ဟဲခုၣ်မး. မ့ၢ် အဝဲန့ၣ်တမ့ၢ်ဘၣ် ခီမုၢ်တမ့ၢ်ဒၣ် တမ့ၢ်ဒီး တၢ်ဖိသၣ်နဟးတဲဒၣ်ယံာ်ယံာ်မး. မ့ၢ် အဝဲ အဖိအမါတလိၣ်, အဖိအမါတလိၣ်အါဒၣ်ဟးဂ့ၤ အဖိအမါယဲန့ၣ်မး. လဲၤဆူကရၢထးဆူၣ်အတၢ်မး. မ့ၢ် လၢတၢ်ဂ့ၢ်ဝဲန့ၣ် ခီဖျိ လၢတၢ်ဂ့ၢ်ဝဲန့ၣ် ခီဖျိလၢအဝဲ စကဲမူန့ၣ် တဲဟးဂီၤ နသုမံၤသုသၣ်အဃိတၢ်န့ၣ် နအဲၣ်ဒိးတဲဘၣ်က့ၤ အဝဲဒၣ်အိၣ်ဒီးကမျၢၢ်ထံဖိကီၢ်ဖိယါလဲၣ်. ယအဲၣ်ဒိးတဲထံဖိကီၢ်ဖိလၢတမ့ၢ်တၢ်ဘၣ်မး. လၢအဲၣ်ဒိးတဲထံဖိကီၢ်ဖိလၢ မံၤကျိာ်လၢမၤသံသရၣ်ဟဲခုၣ်တမ့ၢ်ဘၣ်မး ခွါမုၣ်ကမးန့ၣ် အဲၣ်ဒိး ယအဲၣ်ဒိးနတဲလီၤက့ၤန့ၣ်ယဲန့ၣ်မး. ပှၤလၢအတဲလၢနမၤသံသရၣ်ဟဲခုၣ်တဂၤန့ၣ် နမ့ၢ်တမၤသံသရၣ်ဟဲခုၣ်ဘၣ်န့ၣ် အဝဲ နကတဲထွဲအခံဒ်လဲၣ်. နတဲဒၣ်မ့ၢ်တ နတဲ social media ပူၤမ့ၢ်တဘၣ်န့ၣ် နမ့ၢ်နမါဟဲတဲနၤလၢနလိၣ်သ့လီၤ. ယနၢ်ပၢၢ်လီၤသုဝဲသုတညီနုၢ်ဒီး social media န့ၣ် အဝဲဒၣ်တဲလၢမၤသံလဲၣ် မ့တမ့ၢ် ယဲယတမၤဘၣ် ယုၢ်လီၤတၢ်ကျါဒ်လၢ ပှၤလၢတဲယၤန့ၣ် တၢ်သးအထးခိၣ်န့ၣ် က့ၤဘၣ်က့ၤအီၤယဲမး. ကဲ ကမျၢၢ်ထံဖိကီၢ်ဖိနၢ်ဟူနီၤ. တဲတဘျီတကးဘၣ် ခီမ့ၢ်တဲဝဲဘျီဘျီအံၤဒီး လိၣ်ဘၣ်ဖးယံာ်လီၤ ကးဒီး ဆဲးဆိလဲၤလၢအကျါဒီး ဃ့န့ၢ်တၢ်ကၠီဆဲးဆိဒီး ဆဲးဆိတဲလီၤဒီး ကလၤမၤဒၣ်အံၤ ဆၣ်ဝါဒီးတဘျီဒီး ယပုၢ်န့ၣ် တအိၣ်ဘိယၤဘၣ်, ယဟးလၢယထံၣ်လၢအဘျီ တၢ်ကတိၤတဘီမးတလဲၤယၤဘၣ်, တဲယၤလၢ သးစီမၤဒုးတၢ်လၢကျိဒီး သးစံၣ်ဖျိးဒီးမး. အန့ၣ်လီၤ အဒၣ်လဲၤဒၣ်ဆူကရၢထးဆူၣ်လီၤ, ကရၢထးဆူၣ်တမံသမီဒီး ကရၢထးဆူၣ်မ့ၢ်တဲကဲကဲန့ၣ်လီၤ, အဝဲဒၣ်တဲလီၤတၢ်ကတိၤယဲန့ၣ်လီၤ, တဲလၢသုးခိၣ်ဘံယ့ၣ်မး, ပှၤတီခိၣ်ရိၣ်မဲန့ၣ်သုးခိၣ်ဘံယ့ၣ် ပှၤမၤသံန့ၣ် ဒိးပျံၤဆၣ်ဝါအဂီၢ်ဒီး ခီဖျိလၢအဝဲဒၣ်လဲၤ, ခီဖျိလၢအဝဲဒၣ်လဲၤအိၣ်ဝဲလၢကရၢထီၣ်ဆ့ၣ်အကျါဒီး ကရၢထီၣ်ဆ့ၣ်မ့ၢ်တဲယဲယဲန့ၣ် ပနၢ်ပၢၢ်လီၤတၢ်လၢကရၢထီၣ်ဆ့ၣ်န့ၣ် ပနၢ်ပၢၢ်အီၤလၢအဝဲသ့ၣ်န့ၣ် လဲၤမညီဒီးစ့ခံထံၣ်တထံၣ်န့ၣ် အဝဲသ့ၣ်န့ၣ် မ့ၢ်ပှၤတဲဒီးယၤန့ၣ် အဃိန့ၣ် ပဝဲတၢ်ဂ့ၢ်န့ၣ် လၢပှၤမၤသံသရၣ်ဟဲခုၣ်န့ၣ် ပသ့ၣ်ညါလၢ ဘၣ်ဆၣ်သနာ်က့န့ၣ် ခီဖျိလၢအဝဲဒၣ်ပူထီၣ်လီထီၣ်တၢ်တဂၤဘၣ်တဂၤ တဂၤဘၣ်တဂၤအဃိတၢ်န့ၣ်ဒီး သုသဲမၤပအဲၣ်ဒိးလၢသုနီၢ်ကစၢ်န့ၣ် သုဟဲပာ်ဖျါဒီးသုသးယါအံၤ ဒီးနဟဲဆဲးကျိးယၤ ယဲယတထံၣ်ချုးဘၣ်အဃိတၢ်န့ၣ် ယဟဲက့ၤကွၢ်ကဒါက့ၤလီၤ. အဃိန့ၣ် ပှၤလၢအတဲအၢတဲသီဘၣ်သုတဂၤလၢ်လၢ်န့ၣ် ကယဲၢ်တၢ်ဆိၣ်အၢလၢအဝဲတဲသုလၢသုမၤသံဘၣ်သရၣ်ဟဲခုၣ်န့ၣ် မ်အဝဲဒၣ်ဒီးအပှၤဟံၣ်ဖိဃီဖိန့ၣ် ကသံဘၣ်က့ၤဒ်သိးဒီးသရၣ်ဟဲခုၣ်သံဘၣ် နးနးကလဲာ်အသိးန့ၣ် ပှၤလၢအမၤသံဘၣ်သရၣ်ဟဲခုၣ်တဂၤဒီး ပှၤပူထီၣ်လီထီၣ်ကဒါက့ၤဒီး ပှၤတဲဟးဂီၤတရီတပါလၢပှၤအဂၤန့ၣ် မ်ပှၤတဂၤလၢမၤသံသရၣ်ဟဲခုၣ်န့ၣ် အတၢ်အိၣ်မူန့ၣ် ကသံဒီးဟံၣ်ဖိဃီဖိဒီတဟံၣ်ညါန့ၣ် ကသံဘၣ်ဝဲနးနးကလဲာ်လီၤ. အဝဲန့ၣ်ခီဒ်န့ၣ်တဘၣ်နီတမံၤဘၣ်. ဒ်သိးဒီးကရၢထီၣ်ဆဲးအပှၤသ့ၣ်တဲဒၣ်အသိးသိးန့ၣ် ကက့ၤဒိးန့ၢ်ဘၣ်က့ၤဝဲခဲလၢာ်လီၤ. အဃိန့ၣ်တဲဘၣ်လီၤသုသးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်အဲၣ်ဒိးလၢတၢ်မ့ၢ်တၢ်တီအိၣ်ဖျါထီၣ်န့ၣ် ဟဲပာ်ဖျါထီၣ်တလိၣ်လဲၤဆဲးကျိးလၢ ကရၢထီၣ်ဆဲးမုၢ်နီၢ် Sky မိၣ်ဘၣ်. သုမ့ၢ်လဲၤဆဲးကျိးလၢကရၢထီၣ်ဆဲးမုၢ်နီၢ် Sky မိၣ်န့ၣ် ဒ်သိးဒီးအဝဲသ့ၣ်ကတိၤတၢ်ဒီးသုန့ၣ် တပာ်လုၢ်ပာ်ပှ့ၤသုဘၣ်ဒီး တဲအၢတဲသီသုန့ၣ် ကတဲဝဲဒ်န့ၣ်လီၤ. ဘၣ်မနုၤအဝဲသ့ၣ်အဂဲၤဆၢထၢၣ်တခီဒ့တခီပၤလီၤအဃိန့ၣ်မး အဃိတၢ်န့ၣ်ဒီး အဝဲတၢ်ဘျုးလီၤလၢနဟဲပာ်ဖျါထီၣ်နသးန့ၣ် အဃိန့ၣ် ယနာ်သပှၢ်ကတၢၢ်လၢကမျၢၢ်ဒီးထံဖိကီၢ်ဖိကထံၣ်ဘၣ်နမဲာ်ဒီးကနၢ်ဟူဘၣ်ဝဲလၢနထးခိၣ်လၢ နတမၤသံတၢ်ဘၣ်, နမ့ၢ်မၤသံဘၣ်တၢ်န့ၣ် ဒ်သိးဒီးအဲၣ်ပလူတဲသးမ့ၢ်မၤသံဘၣ်တၢ်န့ၣ် တၢ်ဆိၣ်အၢကဘၣ်ဒၣ်ဝဲ ဒ်သိးဒီး အဝဲဟဲထီၣ်ကတိၤဒီးယၤလၢ social media လၢညါခါပှၤတဲလၢအိၣ်န့ၣ် သးမ့ၢ်တမၤသံဘၣ်ဟီန့ၣ် ပှၤလၢအတဲဒၣ်တဂၤန့ၣ် ကက့ၤဘၣ်က့ၤဒၣ်ဝဲအအိၣ်န့ၣ် အဝဲန့ၣ်လီၤ. အဃိတၢ်န့ၣ်နီၤ တၢ်ဘျုးလၢအဝဲနပာ်ဖျါနသးနီၤ. လၢခံန့ၣ်အဲၣ်ဒိးတဲတၢ်မံၤမံၤဒံးဧါ. ပနၢ်ပၢၢ်မး အဝဲဒၣ်တထီၣ်လါဖီခိၣ်နီတခီဘၣ်အဃိန့ၣ် အဝဲတဲဒၣ်တဘၣ်ဘၣ်. မ့ၢ် ယတဲမ့ၢ်အီၣ်တရၣ်ဟဲကွံာ်အစ့န့ၣ် ယမ့ၢ်အီၣ်ဘၣ်န့ၣ် တမီလီၤ ယဖိဃီဖိမ့ၢ်တၢ်ယူၤန့ၣ် သံယအုၣ်လီၤတၢ်ဒူဒူလီၤမးန့ၣ် သံခဲလၢာ်မး ယမ့ၢ်အီၣ်တရၣ်ဟဲကွံာ်အစ့ ယမ့ၢ်အီၣ် ပှၤတဲလၢ ယမၤသံတရၣ်ဟဲကွံာ် ယဆှၢန့ၢ်ယဖိမါအကျိာ်အစ့ ယဆှၢယဖိမါမၤကျိာ်လီၤ စကဲမိၢ်တဲလၢလဲၣ်ဖီခိၣ်ယဲမး မ့ၢ်မ့ၢ်မ့ၢ် အဃိန့ၣ် ကမျၢၢ်ဒီးထံဖိကီၢ်ဖိသုနၢ်ဟူထွဲလံနီၤ ခဲခဲအံၤန့ၣ် ယအီၣ်ဘၣ် သရၣ်အစ့န့ၣ် ယအုၣ်လီၤသးဒူဒူ ယမ့ၢ်အီၣ်ဘၣ်န့ၣ် ယဟံၣ်ဖိဃီဖိ ယမ့ၢ်တၢ်ယူၤသံခဲလၢာ်က့လီၤ. အန့ၣ်နီၤ တၢ်ဆိၣ်လီၤတခါဝံၤန့ၣ် အိၣ်ဒီးအလုၢ်အပှ့ၤလီၤနီၤ တၢ်လၢပှၤဆိၣ်လီၤသးတဂၤန့ၣ်နီၤ အိၣ်ဒီးအလုၢ်အပှ့ၤလီၤ. အဃိန့ၣ် တၢ်ဘျုးလီၤ. ဒီး လၢခံန့ၣ် အဝဲယကတဲထွဲပှၤလၢအအိၣ်တ့ၢ်သ့ၣ်တဖၣ်လၢပှၤတဲဒ့သ့ၣ်တဖၣ်န့ၣ် မ့ၢ်အဲၣ်ဒိးဟဲပာ်ဖျါသးန့ၣ် ဟဲပာ်ဖျါသ့ ဟဲဆဲးကျိးယၤသ့နီၤ နာ်က့မ့ၢ်တအဲၣ်ဒိးပာ်ဖျါဒၣ်အသးဘၣ်ဟီန့ၣ် အဝဲန့ၣ်ဟီန့ၣ် မ့ၢ်အဲၣ်ဒိးလၢပှၤထံၣ်ကမၣ်ဒီးတၢ်န့ၣ်ဟီဒီးသ့ သနာ်က့ပှၤလၢမၤသံဒီးတဂၤဒုး အတဘၣ်သးခုတဂ့ၤ ဘၣ်မနုၤလဲၣ် ပသ့ၣ်ညါသုလီၤအဃိတၢ်န့ၣ်ဒီး သုဃ့ၢ်တပူၤနီတကျိၤဘၣ်နီၤ. န့ၣ် မ့ၢ် ဆဲးဆိလၢလၢခံတဲလၢ စကဲမူန့ၣ် တၢ်ဖိသၣ်န့ၣ် အကူၣ်နုာ်ဘၣ်ဒိဖးဆဲညါ တၢ်ဖိသၣ်န့ၣ် နီၢ်ဆံးကါ သံတယိာ်ခံသီမးနီၢ်တၢ်လီၤ တၢ်ဖိသၣ်န့ၣ် တၢ်ပမၤဘၣ် တၢ်လၢကရၢထီၣ်ဆံးအပှဲၤသ့ၣ် အဝဲသ့ၣ်ထဲပှၤတပံဘၣ်အကျါလီၤဒီး အဝဲသ့ၣ်နာ်အီၤပှၤတပံဘၣ်ဒီး အဝဲသ့ၣ်အိၣ်လၢပှၤတပံဘၣ်ဒီး ပမၤဘၣ်သ့ၣ်အဝဲန့ၣ်ဟီ ပဘၣ်ပာ်လၢ ဖဲအမါအိၣ်ခိၣ်ဆံးမးတကွီၢ်ဘၣ်ဒီး ယံာ်လီၤလီၤဟါလီၤ တဲဝဲဟါလီၤန့ၣ် တဲန့ၣ်နီၢ်ဒံး တၢ်ကလဲၤဆူကရၢတၢ်ကြၢးကျါလီၤဝဲ တၢ်ကလဲၤဆူကရၢတၢ်ကြၢးကျါလီၤ ကလဲၤယုၢ်ကီၢ် ယသဲနွံလီၤ ရၢတၢ်ကစီၣ်လီၤ ယထံၣ်လၢပှၤဆ့နံၣ်အကျါမး ယတဲနကိၢ်ကိၢ် တဲလီၤစကဲမူ ယပိာ်ဘၣ်ဒ် ယပိာ် ယကနၣ်လၢကလုာ်လၢလီၤဂာ်လီၤမး မ့မ့ၢ် လၢအမဲာ်သးတပာ်ဖျါမး လၢကလုာ်ယဖီၣ်ဘၣ်ယဲ တဲလၢဆၣ်ဝါပုၢ်ဝဲဒီး ဆၣ်ဝါပုၢ် မ့ၢ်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  မ့ၢ် မ့ၢ်လၢနလီၤပှၤဖိသၣ်န့ၣ် ယမ့ၢ်တဲကဲန့ၣ်ကဲန့ၣ်လီၤ မ့ၢ်ကယၤကျိၣ်စ့ဒီးကတဲလီၤ အကူၣ်နုာ်တဘၣ် တမၤတမၤအီၤန့ၣ် ပနၢ်ပၢၢ်လီၤ ပနၢ်ပၢၢ်လီၤ ဘၣ်မနုၤလဲၣ် ကရၢထီၣ်ဆှံမုၣ်သ့ၣ်နီၢ် စကဲမူသ့ၣ် အဝဲကၠီၤနုၤဒါသ့ၣ်အပှၤန့ၣ် ပတဲထီဘိလီၤ ပှၤမ့ၢ်ဟ့ၣ်သုတၢ်ကစီၣ်န့ၣ် ဃုထံၣ်အီၤ ဃုသ့ၣ်ညါအီၤ ဘၣ်ဆၣ်ဒီးအဝဲသ့ၣ်တဒိကနၣ်ပှၤဘၣ် အဝဲသ့ၣ်ပူထီၣ်လီထီၣ်ဝဲ ဘၣ်ဃးလၢသရၣ်ဟဲခုၣ်တၢ်ဂ့ၢ်ဝံၤတဂၤဘၣ်တဂၤ တဂၤဘၣ်တဂၤအဃိတၢ်န့ၣ် အဝဲတဘၣ်နီတမံၤဘၣ် အဝဲ ပှၤလၢတဲတၢ်မ့ၢ်တၢ်တီတဂၤန့ၣ်ဒီး တၢ်မ့ၢ်တၢ်တီကအိၣ်ဃူအီၤလီၤ ပှၤလၢတဲတၢ်လံၣ်တၢ်လီတဂၤန့ၣ် တၢ်လံၣ်တၢ်လီဒီးတၢ်ဒဲးဘးသ့ၣ်တဖၣ်န့ၣ် ကက့ၤဘၣ်အဝဲဒၣ်ဒီးအဖိအလံၤဒီးအဟံၣ်ဖိဃီဖိခဲလၢာ်လီၤ. အဝဲန့ၣ်ခီဒ်န့ၣ် တဘၣ်နီတမံၤဘၣ်. တၢ်ဂ့ၢ်ဝံၤယၤခီထံကဲဟဲလီၤလၢအဲၣ်လုၢ်ပူဒံး အဲၣ်လုၢ်ပူဒံးဒီး ယဟဲလီၤဆူယကျါဟးဝံၤလၢဟဲလီၤ လၢခံပာ်ဟဲလီၤဒၣ်လၢသုးခိၣ်ဘံၣ်ယဲသ့ၣ် တၢ်ဂဲၤတဆးဝါဒံးဒီး တဲန့ၣ်ဆံးကဲမူန့ၣ်, တဲန့ၣ်ဆံးကဲမူန့ၣ်ဝဲ ပှၤမၤသံန့ၣ်, ပှၤဆဲးအကိာ်ဒိခံဘီဒီး ထံဒိၣ်ဒီးမ့ၢ်ဃ့လၢကၠိဆံထံကျါဒီး ယဟ့ၣ်တၢ်ကံၣ် တၢ်တန့ၢ်ဘၣ်တဝဲ အဒ် အနီၢ်သဲဝဲနမၤန့ၢ်အနီၢ်သးသ့တ့ၢ်မး တဲန့ၣ်ဆံးကဲမူယဲန့ၣ်မး. မ့ၢ် တဲလၢထံအကိာ်ဘိကျိယပာ်ဒံးတၢ်ဖိတၢ်နံၤ, တၢ်ပမၤဘၣ်, ထံၣ်တၢ်ယဲန့ၣ် တၢ်တိၢ်တဘီမးတလဲၤဘၣ်ယဘုန့ၣ်, အကိာ်နုာ်ဝဲဒီးတရံးအါမး, မ့ၢ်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 , ယဲကဲလၢဝ့ၢ်ဒိၣ်တဂၤန့ၣ် မ့ၢ်ယဘၣ်ဝဲလၢဃးလၢတၢ်ဖိတၢ်ဂ့ၤန့ၣ် ပနၢ်ပၢၢ်လီၤ ပနၢ်ပၢၢ်လီၤ အဝဲဒ်န့ၣ်စ့ဖျါဒီးလၢကမျၢၢ်ဒီးထံဖိကီၢ်ဖိမဲာ်ညါဒီး အသီတဖှဲးဒီး ယနာ်သပှၢ်ကတၢၢ်လၢထံဖိကီၢ်ဖိဒီးကမျၢၢ်နာ်က့ကနၢ်ဟူအတၢ်မ့ၢ်တၢ်တီဖဲဖဲအံၤလီၤ. အဃိန့ၣ်တၢ်ဘျုးလီၤနီၤ. မ့ၢ်မ့ၢ်မ့ၢ် သရၣ်မုၣ်နၤန့ၣ်ဆူအါန့ၣ် တဲဒၣ်န့ၣ်ခွါလၢလဲၤဖီခိၣ်ပျးပျးန့ၣ် တမံၤဆးဝါဘၣ် တမံၤယါဘၣ်. မ့ၢ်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  ကမျၢၢ်ဒီးထံဖိကီၢ်ဖိနၢ်ဟူလံ အဝဲယလၢ်လီၤဒၣ်ရဲၣ်ခဲခဲအံၤအဃိတၢ်တၢ်န့ၣ်မး. တမ့ၢ်သုးခိၣ်ဘံၣ်ဘၣ် တမ့ၢ်ဒိၣ်ပျံၤအၢတၢ်ကြဲးဘၣ် တမ့ၢ်ဆးဝါဘၣ် လၢ်လီၤညါလၢလဲၤဖီခိၣ်ယပျးပျးန့ၣ်မး. မ့ၢ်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  တခံတမံၤတဲယဲပှၤ မ့ၢ်တဲတရံးခံအပှၤဘၣ်ဝဲ ပကနၣ်တမုာ်ဘၣ်မး. မ့ၢ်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  ကိးမးဒီးအံၤလီၤပှၤကယဲၢ် မ့ၢ်ကယဲၢ်န့ၣ် အဝဲယကပာ်လီၤနၤနီၤ ယကတဲလီၤတၢ်လၢ live ဖီခိၣ်တစဲးအဃိန့ၣ်. မ့ၢ်မ့ၢ်မ့ၢ် နၤလၢယွၤဆိၣ်ဂ့ၤ ထံၣ်သးလၢခံဘျီမး. မ့ၢ်မ့ၢ်မ့ၢ် နၤလၢဂ့ၤ ယွၤဆိၣ်ဂ့ၤ.